အါလၢအဂ့ၤ ဒီပုၢ်ဒီဝဲၢ်တံၤသကိးပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်, ဒီပုၢ်ဒီဝဲၢ်သ့ၣ် အဝဲဒၣ်တဟါညါအံၤဟံးန့ၢ်တၢ်ကစီၣ်လၢ မတံၤဆိ online အတၢ်ကစီၣ်, အဝဲ ယဆိကမိၣ်သးတၢ်ကစီၣ်တခါဒုးတပူၤဒီး မ့ၢ် online အတၢ်ကစီၣ်ဘၣ်, ဒ်သိးဒီးအဝဲဒၣ်တဲဃာ်ဝဲဒၣ်အသိးန့ၣ် အဝဲဟဲတုၤလၢယိၤကီၢ်လံ မတံၤဆိ online ကွဲးလီၤဝဲဒၣ် တၢ်ကစီၣ်တခါအံၤန့ၣ် အခိၣ်တီလၢယိၤကျိာ်ကကးအံၤ, တဲဝဲဒၣ်လၢ มินอ่องหล่าย เดินทางถึงไทยแล้ว ร่วมประชุมบิมสเทค นายกอิ๊ง เจ้าภาพเลี้ยงอาหารค่ำวันนี้ တဲဝဲဒၣ်လၢ မင်းအောင်လှိုင် ဟဲတုၤလၢယိၤကီၢ်လံ ဟဲအိၣ်ဖှိၣ်ဝဲဒၣ် ဘံစထ့း အတၢ်အိၣ်ဖှိၣ် ဒီးတဟါညါအံၤန့ၣ် ယိၤအကီၢ်ခိၣ် นายกรัฐมนตรี ပကိးလၢအံၤန့ၣ် အဝဲဒၣ် ကတူၢ်လိာ်ဝဲကီၢ်ခိၣ်ကီၢ်နၢ်သ့ၣ်တဖၣ် လၢဟးတၢ်အီၣ်န့ၣ်လီၤ. တၢ်ကစီၣ်န့ၣ် ကွဲးလီၤဝဲဒၣ်ဖဲ 3 4 2025 ဖဲမုၢ်ဃ့ၢ်လီၤ 5 နၣ်ရံၣ် 34 ပနံး ဖဲအပူၤကွံာ်အံၤန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ မင်းအောင်လှိုင် အဝဲဟဲတုၤလၢယိၤကီၢ် ဒီးဟဲအိၣ်ဖှိၣ်ဝဲဒၣ် တၢ်အိၣ်ဖှိၣ်တဘျီညါအံၤန့ၣ် ပကိးဝဲဒၣ်လၢ ဘံစထ့း ဒီး ဘံစထ့း အတၢ်အိၣ်ဖှိၣ်အံၤန့ၣ် ကဲဝဲဒၣ်တၢ်အိၣ်ဖှိၣ်ဃုဘျီတဘျီန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ ဖဲ 3 4 2025 ဖဲမုၢ်ဃ့ၢ်လီၤ 3 နၣ်ရံၣ် 46 ပနံး တနံၤညါအံၤလၢယိၤကီၢ် မုၢ်ဃ့ၢ်လီၤ 3 နၣ်ရံၣ် 46 ပနံးန့ၣ် ကီၢ်ခိၣ်လီၤကၠိလီၤထီ မင်းအောင်လှိုင် ဒီးအဝဲမ့ၢ်စ့ၢ်ကီးဝဲဒၣ်ကီၢ်ပယီၤ အကီၢ်ခိၣ်ကျၢၢ်ဒိၣ်ကတၢၢ်တဂၤ ဟဲတုၤဝဲဒၣ်လၢဝ့ၢ်ဘီကီး ဟဲပတုာ်ဝဲဒၣ်လၢ ดอนเมือง လၢအဝဲဒၣ်ယိၤသုးကဘီယူၤပျီ တၢ်လၢ ดอนเมือง န့ၣ် အအိၣ်ဝဲဒၣ် ပဒိၣ်အကဘီယူၤပျီတဘ့ၣ် ဒီးသုးအကဘီယူၤပျီတဘ့ၣ် အဃိသတးဒီးန့ၣ်ဒီး အဝဲဟဲပတုာ်ကၠီၣ်လီၤဝဲဒၣ်ဖဲသုးကဘီယူၤပျီ ဖဲ ดอนเมือง န့ၣ် တဲဝဲဒၣ် ဟးထီၣ်ဝဲဒၣ်လၢဝ့ၢ်တကူၣ်လၢ နေပြည်တော် န့ၣ်ဒီး ဟဲတုၤဝဲဒၣ်လၢယိၤကီၢ်န့ၣ် သူဝဲဒၣ်တၢ်ဆၢကတီၢ် 1 နၣ်ရံၣ် ဒီးလၢယိၤတကပၤဃီန့ၣ်ဒီး ပှၤလၢလဲၤတူၢ်လိာ်ဝဲဒၣ် မင်းအောင်လှိုင် န့ၣ် အမံၤဝဲဒၣ်လၢ นายพิพัฒน์ รัชกิจประการ အဝဲမ့ၢ်ဝဲဒၣ် ပှၤမၤတၢ် မတၤလဲၣ် တၢ်ဖံးတၢ်မၤ ကိးဝဲဒၣ် แรงงาน တၢ်ဖံးတၢ်မၤ အဝဲၤကျိၤခိၣ် လၢကီၢ်ကၠီၣ်တဲၣ် မ့ၢ်ပှၤလၢလဲၤအိၣ်ခိးတူၢ်လိာ်ဝဲဒၣ် မင်းအောင်လှိုင် လၢအတၢ်ဟဲဝဲဒၣ် လၢ ဟဲအိၣ်ဖှိၣ်ဝဲဒၣ်တၢ်တဘျီညါအံၤန့ၣ်လီၤ. တၢ်ကစီၣ်န့ၣ်ဒီးကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ မင်းအောင်လှိုင် ဟဲန့ၣ် ဒ်သိးဒီးကနုာ်လီၤအိၣ်ဖှိၣ်ဝဲဒၣ် တၢ်အိၣ်ဖှိၣ်တခါအံၤန့ၣ် ယိၤကိးဝဲဒၣ်လၢ ประชุมผู้นำความริเริ่มแห่งอ่าวเบงกอล สำหรับความร่วมมือหลากหลายสาขาทางวิชาการและเศรษฐกิจ บิมสเทค အိၣ်ဖှိၣ်တဘျီညါအံၤန့ၣ်ဒီး တဲဝဲဒၣ်ကီၢ်လၢကိးဝဲဒၣ်လၢ ဘ့ကီ သ့ၣ်တဖၣ် တၢ်လၢ ဘ့ကီ န့ၣ်ဒုး ကီၢ်ဒုးပာ်တဘျုးဘ့ၣ်ညါ ပာ်ဝဲဒၣ်ဒ်သိးဒီး ဖူတၢ် ဒီးဒီးကီၤလၤသူ သ့ၣ်တဖၣ်န့ၣ် ဟဲအိၣ်ဖှိၣ်ဝဲဒၣ်န့ၣ်ဒီး တၢ်ဂ့ၢ်အိၣ်ဝဲဒၣ်ကလုာ်ကလုာ်လီၤ. မုၢ်ကျိၤဝဲၤကွာ်ပာ်က့ၤ တၢ်ကူၣ်ဘၣ်ကူၣ်သ့သ့ၣ်တဖၣ်ဒီးပာ်က့ၤ ဒီးတၢ်တဝီညါအံၤန့ၣ် လီၤဘၣ်ဝဲဒၣ်လၢယိၤကီၢ် ဒီးမ့ၢ်ဝဲဒၣ်တၢ်အိၣ်ဖှိၣ်ဃုဘျီတဘျီန့ၣ်လီၤ. ဒီးတၢ်ကစီၣ်ကွဲးဝဲဒၣ်လၢတဲဝဲဒၣ်အဝဲအံၤမ့ၢ်ဝဲဒၣ် စးထီၣ်လၢ မင်းအောင်လှိုင် ဟံးဆူၣ်တၢ်စိတၢ်ကမီၤန့ၣ် မ့ၢ်ဝဲဒၣ်ကီၢ်သၢဘ့ၣ်တဘ့ၣ်လၢ မင်းအောင်လှိုင် လဲၤဘၣ်ဝဲဒၣ်န့ၣ်လီၤ. ကီၢ်တိခိၣ်ကတၢၢ်တဘ့ၣ်လၢ မင်းအောင်လှိုင် ဟံးဆူၣ်တၢ်စိတၢ်ကမီၤဝံၤဘျီလဲၤဝဲဒၣ်န့ၣ် မ့ၢ်ဝဲဒၣ်တရူးကီၢ်, ဒီးကီၢ်ခံဘ့ၣ်တဘ့ၣ်န့ၣ် လဲၤဝဲဒၣ်န့ၣ် မ့ၢ်ဝဲဒၣ် Russia, ဒီးသၢဘ့ၣ်တဘ့ၣ်မ့ၢ်ဝဲဒၣ်ယိၤကီၢ်န့ၣ်လီၤ. တၢ်လၢတၢ်အၢတၢ်သီမ့ၢ်ယိၤကဘၣ်ပာ်လၢပှၤကျါကဲးကဲးကဲးနီၤ ယကနၣ်တသ့ဘၣ်. မ့ၢ်တုၤလၢကကဘျီဒီး ပှၤဂံၢ်နၤလၢပှၤအၢပှၤသီကျါလံ အဝဲန့ၣ်နစံၣ်တပူၤဘၣ်နီၤ. ဘၣ်မတၤလဲၣ်ထံ ဒိၣ်ကီၢ်လဲၢ်လၢကီၢ်မုၢ်နုာ်သ့ၣ်တဖၣ်, ထံကီၢ်လၢဒိၣ်ဒိၣ်ထီထီအိၣ်ဒီဒူၣ်ညါ, ပှၤတတူၢ်လိာ် မင်းအောင်လှိုင် နီတဂၤဘၣ်, အိၣ်ဝဲဒၣ်အဝဲကၠီယိၤအံၤလီၤ မၤတဘၣ်ဘၣ်. ဒီးကဲဝဲဒၣ်ကီၢ်သၢဘ့ၣ်တဘ့ၣ်န့ၣ်လီၤ တဲဝဲ. ဝံၤဘျီန့ၣ်ဒီး တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါတစဲး တဲဝဲဒၣ်လၢတနံၤညါအံၤ ဟါခီလီၤ 7 နၣ်ရံၣ်, တၢ်အံၤဖဲယဆ့ၣ်နီၤဖးတၢ်ခါ 7 နၣ်ရံၣ်တုၤခါအံၤလီၤ. ဟါခီလီၤ 7 နၣ်ရံၣ်န့ၣ် တဲဝဲဒၣ်တနံၤညါအံၤန့ၣ် ယိၤအကီၢ်ခိၣ် นางสาวแพทองธาร ชินวัตร အဝဲဒၣ်ကကဲဝဲဒၣ်ပှၤတူၢ်လိာ်ဝဲ ကီၢ်ခိၣ်ကီၢ်နၢ် ဘံစထ့း ကီၢ်ခိၣ်ကီၢ်နၢ်သ့ၣ်တဖၣ် လၢ တၢ်အီၣ်တၢ်အီ တၢ်လီၢ်ဃီန့ၣ်ဒီး ကလုၢ်အီၣ်ဝဲဒၣ်လၢ hotel တဖျၢၣ် အမံၤဝဲဒၣ်လၢ Shangri-La ဝ့ၢ်ဘီကီး, ဒီးတဲဝဲဒၣ်တၢ်တူၢ်လိာ်မုာ်တၢ်အီၣ်တဘျီညါအံၤ ကီၢ်ခိၣ်လီၤစိၤလီၤထီ မင်းအောင်လှိုင် ကနုာ်လီၤအီၣ်စ့ၢ်ကီးဝဲဒၣ်လၢပှၤကျါန့ၣ်လီၤ. တၢ်ကစီၣ်န့ၣ်ဒီးကွဲးဃာ်ဝဲဒၣ်တုၤဖဲန့ၣ်န့ၣ်လီၤ. ဒီးမၤတဘၣ်ဘၣ် ဒ်သိးဒီးတဲဃာ်ဝဲဒၣ်အသိးလီၤ. နီၢ်ကီၢ်န့ၣ်ဒုး တၢ်ကရၢကရိအဖုလၢကယၤညါ လၢတြီဝဲဒၣ်အယိာ်န့ၣ် မ့ၢ်သ့န့ၣ် ဟံးတဂ့ၤ, မၤတဂ့ၤ, အီၣ်တဂ့ၤ, တူၢ်လိာ်တဂ့ၤ ပှၤတဂၤအံၤ, မ့မ့ၢ်တၢ်တမံၤတၢ်တလၢ်န့ၣ်ဒီး တၢ်နၢအုၣ်တၢ်နၢဖုဧၢ, နမၤဘူးအီၤန့ၣ် နနၢအုၣ်လီၤ. အဃိသတးဒီးန့ၣ် နမၤတဂ့ၤအီၣ်တဂ့ၤ, ဘၣ်ဆၣ်န့ၣ်ဒီးတၢ်လၢယိာ်အံၤဒုးပှၤ နမၤတဘၣ်ဘၣ်, နမၤတဘၣ်ဘၣ်, မ့ၢ်ဘၣ်ဃးဒီးပယီၤအတၢ်ဂ့ၢ်နလဲၤတြီတန့ၢ်ဘၣ်. ယကနၣ်တသ့နီတစဲးဘၣ်, ဘၣ်ဃးဒီးပယီၤတၢ်ဂ့ၢ်န့ၣ် နတြီတန့ၢ်ဘၣ်ဃးမ့ၢ်ဘၣ်မတၤလဲၣ်သ့ၣ်ညါဘၣ်. မ့ၢ်အဒီသူၣ်လိာ်သးဃီ, မ့မ့ၢ်တၢ်တမံၤတၢ်လၢ်ပှၤတဲမ့ၢ်အသံၣ်မါလိာ်သးဃီ, မ့မ့ၢ်တၢ်တမံၤတၢ်လၢ်န့ၣ် ဘၣ်ဒီးအဲၣ်ဘၢဘၣ်လိာ်သးလံ, အဃိသတးသမၢဝဲတဘူၣ်ဘၣ်. ယကနၣ်တသ့ဘၣ်တၢ်တခါန့ၣ်. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်လၢ Matichon Online ကွဲးပာ်ဖျါဝဲဒၣ်တထီလၢက့ၢ်ဆိးဘၣ်. ဒီးပကတိၤက့ၤတၢ်ကတိၤလၢအဖုၣ်န့ၣ်ဒီး အဝဲဒၣ်မ့ၢ်အီၤလၢဟဲတုၤလံ, တနံၤညါလၢယိၤကီၢ်န့ၣ်ဒီး ဖဲမုၢ်ဃ့လီၤ 3 နၣ်ရံၣ် 46 ပနံးန့ၣ်လီၤ. ကအိၣ်ဖှိၣ်ဝဲဒၣ်မ့ၢ်ပှဲၤသီလဲၣ် ဘၣ်ယၤတဲဝဲဒၣ် မ့ၢ် 3 သီ 4 သီ 5 သီဧါ, ကအိၣ်ဖှိၣ်ဝဲဒၣ် 2 သီ 3 သီ တဲတဘၣ်ဘၣ်နီၤ. ခိးကွၢ်ကွၢ် အဝဲအံၤမ့ၢ်ဝဲဒၣ် တၢ်ကစီၣ်လၢ Matichon Online ပာ်ဖျါ ဒီးယဟံးန့ၢ်ဒီးယဟဲတဲဂုာ်တံၤသကိးသ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.